Hello, hello, hello. ပှၤကညီထံချၢကီၢ်ချၢ ထံလီၢ်ကီၢ်ပူၤ, လၢထံလီၢ်ကီၢ်ပူၤ သုမံနီၣ်သးလံဧါနၤ, လၢကီၢ်ကၠီၣ်တဲၣ်မ့ၢ်ဂ့ၤ, လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢကီၢ်ချၢသုဟဲက့ၤ, သုလဲၤဖံးလဲၤမၤဒီးသုဟဲက့ၤ, ကဟဲက့ၤတနီၤကလဲၤတၢ်တနီၤနီၤ. အဃိန့ၣ် သုးခိၣ်သးမံညီၤဖိကအိၣ်ခိးအါတက့ၢ် ပှၤတစဲးဖိ, ဝံၤမးဒီးကတဲလၢက့ၤတၢ်တစဲးဖိ, တၢ်တဟါအံၤဘၣ်ကုၢ်ဒီးနၤဘၣ်ဟဲတစဲး, ပှၤမၤ မ့ၢ်ဟဲကလီၤဘီ, မ့ၢ်တၢ်ထီၣ်သူထီၣ်ဃာ်လၢာ်လံ, လဲၤထဲနီၣ်လဲၤဖိးထံဟဲက့ၤတုၤခဲလီၤ. လဲၤဖိးထံ, လဲၤထဲနီၣ်, မ့ၢ်တၢ်ထီၣ်သူထီၣ်ဃာ်လၢာ်လၢတၢ်ကိၢ်, တၢ်မံကိၢ်အကိၢ် တၢ်မံခုၣ်အခုၣ်, ယအိၣ်တၢ်လီၢ်အံၤ, မ့ၢ်ဟဲဒီးဘၣ်သူၣ်လီၤခံဘျီလံ. ဘၣ်သ့ဘိးသးတကဲး, အိၣ်ယံၤတလၢ, ပှၤထံၣ်တရှဲအါဘၣ်. ကဲ hello hello နီၤ, တမံၤဂ့ၤတမံၤအဃိန့ၣ် တဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမံညီၤဖိကတဲန့ၣ်ခီန့ၣ်, သုမ့ၢ်အဲၣ်ဒိးဆိၣ်တၢ်န့ၣ်မး, ကဲကီၤလၤဖိအပျဲၢ်, သုမ့ၢ်အဲၣ်ဒိးဆိၣ်တၢ်န့ၣ်, ပကဘၣ်ကဲကီၤလၤဖိအပျဲၢ်. ကီၤလၤဖိအပျဲၢ်န့ၣ် လၢအိၣ်လၢအဂီၤထဲအံၤန့ၣ်, မ့ၢ်အဆိၣ်တၢ်ပှံၤဂၤလဲၣ်. ဒီးပာ်လၢလၢ ไลฟ์ ခိၣ်န့ၣ်နီၤ, ไลฟ์สด လီၤဝဲဒီးဆိၣ်အၢဆိၣ်သီဝဲဒၣ် ပကတဲလၢ KNU အခိၣ်အနၢ် အိၣ်ပှံၤဂၤလဲၣ်. ဆၢထီၣ်န့ၢ်ယၤတ့ၢ် သုမ့ၢ်ကဲ, သုမ့ၢ်ဒိးဆိၣ်တၢ်န့ၣ် ကဲကီၤလၤဖိအပျဲၢ်ဒီး ကီၤလၤဖိအပျဲၢ်န့ၣ် အဆိၣ်တၢ်ပှံၤဂၤလဲၣ်. ဒီးအတဲအၢတဲသီသုပှံၤဂၤလဲၣ်. ပှၤလၢအတဲအၢတဲသီဒီးန့ၣ်, မ့ၢ်တဲအၢတဲသီအိၣ်အတအိၣ်ဒ်တဲတဘၣ်နီၤ. ပှၤတဆှၢတယၤကလုၢ်, ပှၤမ့ၢ်ဆှၢတယၤကလုၢ်န့ၣ် ယပာ်လၢခဲလၢာ်လီၤ. အဃိန့ၣ် ယအဲၣ်ဒိးတဲယဲလဲၣ်န့ၣ်, သုကိးဝဲဒၣ် KTLA လၢဒၣ်ကရၢထီၣ်ဆှံ, သုမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ်နၤ, သုကိးမးတဘူးဘၣ်ဟီ. သုကိး KTLA ကရၢထီၣ်ဆှံန့ၣ်မး, သုမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ်, သုကိးလၢကရၢထီၣ်ဆှံမးတဘူးဘၣ်. ခီဖျိလၢ ကရၢထီၣ်ဆှံန့ၣ်မး, ကရၢတဖုလၢအတကျၢၤအတကလီၤတၢ်ဘၣ်အဃိန့ၣ်, အကရၢထီၣ်ဆှံအိၣ်ထီၣ်, ပၢဒၣ်လဲၤဒၣ်ဆှၢဒၣ်တဘၣ်ဘၣ်အဃိန့ၣ်မး, ပ KNU န့ၣ် ကရၢထီၣ်ဆှံပှံၤဖုလၢသုသ့ၣ်ညါဂၤ လၢအပူၤကွံာ်ဒီး DKBA ဧါ PC ဧါ, ဒီးဟဲတုၤလၢ KTLA ကဒီး, အဝဲန့ၣ်ကရၢထီၣ်ဆှံလီၤ. ခီဖျိလၢ KNU အခိၣ်အနၢ် ပၢဒၣ်ဆှၢဒၣ်တဘၣ်ဘၣ်အဃိန့ၣ် ကရၢထီၣ်ဆှံအိၣ်ဒီး အဃိန့ၣ် သုမ့ၢ်နၢ်ပၢၢ်ထံရူၢ်ကီၢ်သဲးန့ၣ် သုကိးလၢကရၢထီၣ်ဆှံမးတဘူးဘၣ်ဟီ. ယဲယကိးလၢကရၢထီၣ်ဆှံတဘူးဘၣ် ယမဲာ်ဆှး ယမဲာ်ဆှးလၢမနုၤလဲၣ်, ယမ့ၢ်ကဲဘၣ် KNU အခိၣ်အနၢ်န့ၣ်နၤ, ယကသိၣ်ဖိသိၣ်လံၤလီၤ. KTLA န့ၣ်ကိးလၢကရၢထီၣ်ဆှံတဂ့ၤ, ယမဲာ်ဆှး, ခီဖျိလၢပပၢတၢ်လဲၤတဘၣ်ဘၣ်, ပဆှၢတၢ်လဲၤတၢ်တဘၣ်ဘၣ်, ပဆှၢထံဖိကီၢ်ဖိဒီးကမျၢၢ်တဘၣ်ဘၣ်အဃိန့ၣ်, ကရၢထီၣ်ဆှံအိၣ်ထီၣ် KTLA န့ၣ် မ့ၢ်တဂဲၤဆၢထၢၣ်န့ၣ် ပပှၤကလုာ်န့ၣ် ကကဲဒီးပယီၤအကလုာ်ခဲလၢာ်လီၤ. လၢအပူၤကွံာ်န့ၣ် လၢ KTLA တဂဲၤဆၢထၢၣ်ဒီး သုးက့လွံၢ်န့ၣ် ဟးမးဟးကၠီၣ်ကျိတဘူးဘၣ်. ကူ uniform တဒီကၠိမးကူဝဲတဘူးဘၣ်. တုၤလၢ KTLA ဂဲၤဆၢထၢၣ်ထံန့ၣ် ပယီၤမ့ၢ်ကူတက့ၢ် uniform ဟ့ၣ်ဒီးတၢ်စုကဝဲၤ မ့ၢ်လူၤခးက့ၤ KTLA အီၤ အဝဲန့ၣ်မးဒီးကူတက့ၢ် uniform ဘူး ကၠီၣ်တက့ၢ်တၢ်စုကဝဲၤဘူးလီၤ. မ့တမ့ၢ်ဘၣ်အိၣ်တုၤလၢမုၢ်မဆါတနံၤအိၣ်ဒၣ် သုးခိၣ်တဂၤပျဲၢ်တဂၤ သုးခိၣ်တဂၤပျဲၢ်တဂၤလီၤ. အပျဲၢ်တဂၤတအိၣ်လၢၤဘၣ်. ဒီးယနၢ်ဟူ ဒ်မုၢ်သ့ၣ်ကလုၢ်တဲဝဲဒၣ် သးခုဃုာ်လၢပှၤလၢအသးခုသးအုးဃုာ်လၢအပှၤတၢ်အုးဒီး ယကနၣ်နီၤ, အကတၢၢ်ဝဲမ့ၢ်ဝဲလဲၣ်. တၢ်သးအုးဝဲန့ၣ် ဟဲစိာ်န့ၢ်ဝဲဒၣ် တၢ်သးဆါဃီ, တၢ်သူၣ်ဟ့သးဟ့ တၢ်သူၣ်ဆါသးဆါဃီ, ပဝဲပခိၣ်ပနၢ် မ့ၢ်ပတဲလၢတၢ်ဃူတၢ်ဖိးအကျဲ ဟဲတဲတယၤန့ၣ် သုးခိၣ်သးမံညီၤဖိမး, ဝံသးစူၤပကတဲလၢတၢ်ဃူတၢ်ဖိးအကျဲလီၤနီၤ, ယကြဲးစ့ၢ်ကီးလီၤ ယဲန့ၣ်ကဲန့ၣ်, ယကြဲးစ့ၢ်ကီးလၢတၢ်ဃူတၢ်ဖိးအကျဲ ယတဲလၢတၢ်ကစီၣ် ယတဲလၢ ဒီးယစံးဘျုးစံးဖှိၣ်ဘၣ်စ့ၢ်ကီး ပကတဲလၢသုးက့လွံၢ်အခိၣ်အနၢ် အသူၣ်ဒူ လၢအတၢ်ဟ့ၣ်ဒၣ်သးလၢဒၣ် ပကတဲလၢတၢ်ဒုး တဘျီဂ့ၤတဘျီဂ့ၤနီၤ ယစံးဘျုးစံးဖှိၣ်စ့ၢ်ကီးလီၤ. ဘၣ်ဆၣ်န့ၣ်ကဲဒီး သုဝဲသ့ၣ်အသးတလိၣ်အသးတဘျုးကဒီး KTLA ဘၣ်အံၤ အသးတလိၣ်ဒီးအသးတဘျုးလၢ KTLA ဘၣ်. အိၣ်လၢတၢ်ဆါဟံၣ်ဒ်လဲၣ်န့ၣ် မ့ၢ်တၢ်ပီၢ်ယၢ်လီၤသးတအိၣ်ဒံးဘၣ်. ယပျဲလဲၤကနၣ်န့ၢ်သု ကၠီဖိဆဲးအပုၢ်အကလုာ်လံနီၤ, ဖဲမုၢ်ဂီၤယတဲန့ၣ် အကလုာ်အိၣ်န့ၣ် ယပျဲလီၤကနၣ်န့ၢ်သုလံ. မ့ၢ်ယတမၤစံၣ်စိၤလၢယတၢ်ကစီၣ်အိၣ်ဘၣ်ဟီ, သုကနၢ်ဟူဘၣ်လီၤ. တၢ်ခီၣ်မံဘျါသးခးဒံးကီၢ်လၤဖိဒ်တဲဝဲဒၣ်, အိၣ်လၢတၢ်ဆါဟံၣ်န့ၣ် မ့ၢ်တၢ်ပီၢ်ယၢ်တအိၣ်လီၤဒံးဘၣ်. ပခိၣ်ပနၢ်မ့ၢ် ပတတဲအၢတဲသီလိာ်သး ပဆိၣ်ပထုတၢ်ဘၣ်ဧၢ, သုတၢ်တဲအၢတဲသီလၢ သုတဆိၣ် သုမၤသးဒ်သိးတၢ်သိၣ်အခိၣ်ဖူဝါတၢ်ထူကမူၣ်လီၤ. မၤသးထိၣ်စုညါတဘ့ၣ်လၢထီၣ်ဃာ်တၢ်လဲၤ ဖူဒၣ်က့ၤတၢ်ထူကမူၣ်ဒီး သ့ဘိဆ့လီၤ ယတဲဒုး သုတၢ်သူၣ်က့ၣ်သးက့ၣ် သုတၢ်သူၣ်ကါသးကါန့ၣ် အိၣ်ဒၣ်ထီဘိလၢ KTLA အပူၤန့ၣ် ငဖီၣ်လိာ်သးစုမၤတံၤမၤသကိးဒၣ်, သုတၢ်အိၣ်မူဒီးသုတၢ်တကဲၤပဝးအံၤန့ၣ် ပှၤကဖီၣ်လိာ်သးစုဒီး ပှၤကမၤတံၤမၤသကိးဒီး တ့လၢကျဲမတၤတဘိလဲၣ်, ဘူၣ်လၢကျဲမတၤတဘိလဲၣ်. အဃိန့ၣ်ဒီး သုကိး KTLA ကရၢထီၣ်ဆှံ ကရၢထီၣ်ဆှံ ကီၤလၤဖိတမျၢ်တၢ်လၢညါန့ၣ် မ့ၢ်ဒၣ်ပခိၣ်ပနၢ်လၢ KNU အခိၣ်အနၢ်လီၤ. မၢလီၤအီၤ လဲၤဃုထၢတၢ်ခိတၢ်သွဲ အဝဲန့ၣ်သုးရ့ၣ် 10 အခိၣ်အနၢ်လၢ ယတယၢၤထီၣ်ပသီတၢ်အမံၤလၢၤဘၣ်. တနီၤနီၤသံဝဲလံ တနီၤအိၣ်မူဒံးလီၤ. မၢဝဲဟးဃုထၢတၢ်ခိတၢ်သွဲ တုၤလၢတၢ်ဂ့ၢ်ကီပၢၢ်ဒီးထံၣ်န့ၣ် ပဒ့ၣ်ဒီးဝဲသးခိၣ်လၢာ်ကၠီ ထံၣ်က့ၤလၢကီၤလၤဖိအတၢ်ကမၣ်ဟီ ဒီးကီၤလၤဖိဘၣ်တိထွဲဒီးဝဲန့ၣ် ဘၣ်ဟးဒီးဝဲလၢဒၣ်တၢ်ကရၢကရိပူၤဒီး ဘၣ်ဟးအိၣ်ယဲန့ၣ် အဝဲန့ၣ် KNU ခိၣ်နၢ် မ်သုးရ့ၣ် 10 အခိၣ်အနၢ်လီၤ. မၢလီၤအီၤလၢဟးဃုထၢတၢ်ခိတၢ်သွဲ တုၤလၢတၢ်ဂ့ၢ်ကီပၢၢ်ဒီးဝဲန့ၣ် ပဒ့ၣ်ဒီးဝဲခိၣ်လၢာ် တမၢဝဲတသ့ၣ်ညါဝဲနီတဂၤလၢၤဘၣ်. အဝဲန့ၣ်ကဲထီၣ်ဝဲဒၣ်သုးခိၣ်အဲၣ်ကွံအတၢ်ကမၣ်လီၤ. ဒီးလူၤခးဖှိၣ်က့ၤသုးခိၣ်အဲၣ်ကွံ အဝဲအံၤသုကိးကီၤလၤဖိတမျၢ်, အိၣ်ဒၣ်လၢသုကိးလဲၤက့ၤသုသးလီၤ. သုကိးကီၤလၤဖိလၢကရၢထီၣ်ဆှံး, သုမ့ၢ်သ့ၣ်ညါထံရူၢ်ကီၢ်သဲး သုမ့ၢ်ပာ်သူၣ်ပာ်သးန့ၣ် ယဲယကိးလၢကရၢထီၣ်ဆှံးမးတဘူၣ်ဘၣ်. ခီဖျိကရၢထီၣ်ဆှံးအိၣ်လီၤန့ၣ် ခီဖျိလၢဒၣ် ပ KNU အခိၣ်အနၢ်တကျိၤတကျံဒၣ်ဘၣ်, ကဒုးကဲထီၣ်က့ၤဝဲဒၣ်အပှၤကလုာ်ဆူ ပယီၤအကလုာ်အဃိန့ၣ် ကရၢထီၣ်ဆှံးဒုးအိၣ်ထီၣ်အသး, ကရၢထီၣ်ဆှံးအိၣ်ထီၣ်အသး, သုမ့ၢ်န့ၢ်ထံရူၢ်ကီၢ်သဲးန့ၣ်မးန့ၣ် ယကိးလၢကရၢထီၣ်ဆှံးဘူၣ်အီၤ သုကိးသုးခိၣ်အဲၣ်ကွံလၢတမျၢ်တမျၢ်, သုကိးလၢက့ၤသု KNU အခိၣ်နၢ်ဒုးတမျၢ်လီၤ. မၢလီၤကီၤလၤဖိလဲၤဃုထၢတၢ်ခိတၢ်သွဲ, ဝံၤဒီးထၢတၢ်ဂ့ၢ်ကီပၢၢ်ဒီးဃီန့ၣ် တပဒ့ၣ်ဒီးဝဲခိၣ်, တဲတထံၣ်ဝဲဒၣ်လၢဒၣ် သုဝဲသ့ၣ်အတၢ်ကမၣ်ဘၣ်. ဒ်မုၢ်သုးက့လွံၢ် ဟဲထဲးယၤ message ဟဲကိးယၤ phone, သုးခိၣ်သးမံညီဖိ ပကတဲလၢက့ၤတၢ်အဲၣ်တၢ်ကွံ ယဲယကြဲးစၢးတဲဂၤဒီး ယကြဲးစၢးတၢ်အဲၣ်တၢ်ကွံတုၤလၢ KTLA တထံၣ်ကမၣ်ယၤဒံး, KTLA နာ်အီၤယၤဘၣ်ယၤအံၤ, ယလူၤတဲလၢတၢ်ဃူတၢ်ဖိးအကျဲ, ယလူၤစံးဘျုးစံးဖှိၣ်ဂီၤ သုးက့လွံၢ်အခိၣ်အနၢ် တူၢ်ဒူလၢဟ့ၣ်လၢတၢ် တူၢ်ဖှီၣ်တူၢ်ယာ်ဒၣ် တူၢ်နးတူၢ်ဖှီၣ်လၢရၢဒီး KTLA တနာ်က့ၤယၤဘၣ်. ယဲယကြဲးစၢးတဲဂ့ၤလၢတၢ်ဃူတၢ်ဖိးအကျဲလီၤ. ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးအကျဲဒ်ပတဆိကမိၣ်လၢအဂ့ၢ်လၢၤဘၣ်. ယသ့ၣ်ညါလံမ့ၢ် သုတၢ်အိၣ်မူသုတၢ်တကဲာ်ပဝး, သုးက့လွံၢ်အတၢ်အိၣ်မူအတၢ်တကဲာ်ပဝးန့ၣ် ယသ့ၣ်ညါလံ. ယသ့ၣ်ညါလ့တုၤလ့တီၤလီၤဝဲဒ်န့ၣ်, မ့ၢ်ဟဲတဲသကိးဒီးယၤတဂၤတဂၤန့ၣ်မ့ၢ် KTLA န့ၣ် အိၣ်ထဲကထီၣ်မၤသံဝဲလီၤ ကထီၣ်ဒုးဝဲလီၤ ကရှင်းဝဲဒၣ်လၢထံဆၢကီၢ်ဆၢန့ၣ် ဒီးနဟဲဆှၢယၤတၢ်ကလုၢ် အိၣ်ထဲဒၣ်ကကူၣ်မၤသံတခွဲးကွံလီၤ အိၣ်ထဲကကူၣ်ရှင်းဝဲ KTLA လီၤ. KTLA န့ၣ်ကဲဒီးအိၣ်ဒီးအတၢ်စုကဝဲၤကလီၤ. တုၤဝဲသုအိၣ်ဒီးကျိ ဝဲသ့ၣ်အိၣ်ဒီးကျိကလီၤဒီး တပျံၤလၢၤသးဘၣ်. မ့ၢ်သုဝဲသ့ၣ်ဒွးလၢတၢ်ကညီဖိကဒဲဒဲန့ၣ် ပတအဲၣ်ဒိးမၤသံလၢၤသးဘၣ်, ပအဲၣ်ဒိးထံၣ်လၢတၢ်ဂာ်တူၢ်ဂာ်ကၠီဘၣ်, ပတအဲၣ်ဒိးထံၣ်လၢတၢ်မၤသံမၤဝီလၢၤသးအဖီခိၣ်ဘၣ်အဃိန့ၣ် ဝဲသ့ၣ်အိၣ်ဘှံးအီၤလီၤ. အခဲအံၤ KTLA လဲၤထီၣ်ဝဲဒၣ်ညၣ်ပျၢ်ခံဖိန့ၣ် ဘၣ်တူၢ်ဖှီၣ်တူၢ်ယာ်ဒၣ် ပစိၤဃာ်သူအ့ၣ်ဒၣ်, ပစိၤဃာ်သူအ့ၣ်သုဝဲသ့ၣ် သ့ၣ်ဘၣ်တူၢ်နးတူၢ်ဖှီၣ်လၢမူခိၣ်စူၤကျါ ညၣ်ပျၢ်ခံန့ၣ်တမ့ၢ်လၢ အလဲၤထီၣ်ဝဲဒၣ်တသီခံသီဘၣ်. လဲၤကစီၤဝဲဒၣ်ယဲၢ်လၢအ 70 နွံညါ မ့မ့ၢ်ပယီၤဃ့ၢ်ဒၣ်ဝဲဒီး ကပာ်တ့ၢ်လီၤတဲာ်နၤ တၢ်ချံတၢ်သၣ်ထဲထဲန့ၣ်ညါဒ်လဲၣ်. ယထံၣ်မးလၢ အံသၣ်ဃ့ၢ်မ့ၢ်ဂ့ၤ, မဲာ်သမံခံမ့ၢ်ဂ့ၤ, မဲာ်သမံထးမ့ၢ်ဂ့ၤန့ၣ် ပယီၤဃ့ၢ်ဒီးပာ်တ့ၢ်လီၤတဲာ်ဝဲဒၣ်, ပာ်တ့ၢ်လီၤတဲာ်ဝဲဒၣ်န့ၣ် မ့ၢ်အဂ့ၤတအိၣ်လၢၤဘၣ်, မၤဟးဂူာ်မၤဟးဂီၤဝဲဒၣ်, ခွဲးဝဲဒၣ်မံၤမံၤပိၢ် ကျိကျိဖးဒိၣ်သ့ၣ် ကၠိဝဲတပာ်ဝဲန့ၣ် အဝဲန့ၣ်တၢ် ညၣ်ပျၢ်ခံန့ၣ် တၢ်တမၤဟးဂူာ်မၤဟးဂီၤချၢနီတမံၤဘၣ်. ဒုၣ်ဒါန့ၣ်အိၣ်ဒံးလီၤ, တဃ့ၢ်ဒီးဆူကီၢ်ကၠီၣ်တဲာ်ဘၣ်, အိၣ်ဒၣ်ဖဲဒၣ်တၢ်ခိၣ်တၢ်ဃၢၤန့ၣ်လီၤ. အဝဲတုၤလၢပှၤထီၣ်ညၣ်ပျၢ်ခံန့ၢ်ထံၣ်န့ၣ် တမ့ၢ်လၢသူၣ်ခုသးခုစၢၤတၢ်ဘၣ်, အဝဲသ့ၣ်န့ၣ်ကလဲၤကလီၤ, လဲၤဒၣ်ဝဲ, ယကနၣ်ဂၤဒီး တခွဲးကွံ KTLA မၤန့ၢ်ဒီး clean boat, clean boat အဒူၣ်န့ၣ်အိၣ်ဒၣ်ဝဲ, တလိၣ်ခးပယီၤဘၣ်. ခးက့ၤသုဒုၣ်သုဒါလၢအမ့ၢ်သုးက့လွံၢ်န့ၣ်လီၤ. ယအဲၣ်ဒိးတဲသုဒ်န့ၣ်, အဝဲသ့ၣ်န့ၣ်ကလဲၤထီၣ်မၤဆံးဆိဘီနုစ့ၢ်ကီးလီၤ. တမ့ၢ်လၢသူၣ်ခုသးခုစၢၤလၢၤဘၣ်, မ့ၢ်လၢတၢ်ကူၣ်အၢကူၣ်သီလၢက့ၤသုသးဟီ သုတၢ်အံၤ ယသးတဂ့ၤလၢၤဘၣ်မး, ယတဲလၢတၢ်ကစီၣ်တဘျီဘျီ ယတၢ်ဆိၣ်တၢ်ထုတဲထီၣ်နီတဘျီဘၣ်ယဲ, ယကနၣ်ဝဲတၢ်ဒ်ယဲၢ်ဒ်တၢ်နာ်ထီၣ် တၢ်ဒ်ယဲၢ်ဒ်တၢ်အၢထီၣ်သီထီၣ် လၢသုးက့လွံၢ်အကျါန့ၣ်နီၤ, အိၣ်လၢတၢ်ဆါဟံၣ်ဒၣ်လဲာ်န့ၣ်မးန့ၣ် မံၤဘျါန့ၣ် ကခးဒံး KTLA ဒံး, ဃ့ဘါထုကဖၣ်န့ၣ်တၢ်လၢ ကစၢ်ယွၤကကိးက့ၤအီၤချ့ချ့ လိၣ်ဘၣ်တၢ်ထုကဖၣ်မး, လိၣ်ဘၣ်သရၣ်ဒိၣ်သမါထီတၢ်ထုကဖၣ်, ပှၤန့ၣ်မံၤဘျါက့ၤန့ၣ် ကအုန့ၢ်က့ၤဒံးအလီၢ်ဒံး, လဲၤထီၣ်ရှ့မံၤပိၢ် လဲၤထီၣ်ရှ့, လဲၤထီၣ်တုၤလၢ အံသၣ်ဃ့ၢ်ကစၢၢ်လၢလဲၤတဲဝဲလၢကီၢ်လၤဖိအမံၤပိၢ်ကဒီး သုကနၣ်ကွၢ်မး, တၢ်ဃုဝဲဒၣ်တၢ်န့ၣ်, ဃုဒ်သိးအမိၢ်လံၢ်န့ၣ် အဃိန့ၣ်ဒီး တၢ်ဃုဒၣ်အံၤ တမ့ၢ်ခဲခဲလၢၤဘၣ်. ပကဘုၣ်ကြဲးစၢးမး, ဒ်သိးဒီး KTLA ဒီး KNU မး သုးက့လွံၢ်ကဖီၣ်လီၤက့ၤသးစု, ကမၤတံၤမၤသကိးတၢ်, ကဒုးတံၤဒုးသကိးတၢ်, ဘၣ်ဆၣ်တၢ်န့ၣ်ကဲဒီး ပကတဲဒ်လဲၣ်န့ၣ် သုဝဲသ့ၣ်လၢသုးက့လွံၢ် တၢ်ကူၣ်သံကူၣ်ဟါမၢ် တၢ်သူၣ်က့ၣ်သးက့ၣ် ဟါမၢ်တသ့နီတဂၤဒီး ကးသမၢလၢခိၣ်နၢ်တုၤလၢသူၣ်ဒူန့ၣ် မ့ၢ်အီတၢ်တဂၤတဂၤန့ၣ် အိၣ်ထဲကမၤသံတၢ်လီၤ. သုမၤသံသဝီဖိန့ၣ် တဘျဲဒံးဘၣ်မး. သုမၤအၢမၤသီထံဖိကီၢ်ဖိဒီးကမျၢၢ် သုမၤသံထံဖိကီၢ်ဖိဒီးကမျၢၢ်န့ၣ် တဘျဲဒံးဘၣ်. သုအဲၣ်ဒိးမၤသံဒံးခံထဲလံဒံး. အဝဲန့ၣ်မ့ၢ်လဲၤထီၣ်ညၣ်ပျၢ်ဒီး မ့ၢ်ဘၣ်တိၢ်ဒီးခံထဲလံဒီး ခံထဲလံမ့ၢ်ခးဒီးကတဲလၢခံထဲလံခးဆိလီၤ. ခးတဲတဲဟီလိၣ်ဘၣ်. လဲၤဆူသုအိၣ်ဟီလီၤ တမ့ၢ်သုဟဲဆူအအိၣ်ဘၣ်. ယကနၣ်ဝဲတၢ်ဖးယံာ်လံ, မ့ၢ်တဲလၢတၢ်တဂၤဂ့ၤတဂၤဂ့ၤန့ၣ်မး, KTLA အခိၣ်နၢ်ဒုးသုးခိၣ်ကျၢၢ်နၢၤဒါမၠးကီၤလါဖိ အခိၣ်နၢ်ကရၢန့ၣ်မး, မ့ၢ်ကွဲးလီၤကွဲးလီၤဝဲဒၣ်တဲအၢတဲသီတဲတရီဘၣ်တဲဝဲအမျိုးမျိုးကလီၤ. နကွၢ်နၢၤယၤကစကဲမူ အ face မ့ၢ်ဂ့ၤ ယ face မ့ၢ်ဂ့ၤ, ခရံာ်စီအ face မ့ၢ်ဂ့ၤ ကကွဲးအၢကွဲးသီ, ကထုးခိၣ်နၢ်တဂၤထုးဝဲဒၣ် တံၤဖိသကိးဖိ, ဒီးကကွဲးအၢကွဲးသီအိၣ်ဂၤဂၤအိၣ်ဘ့ၣ်ဘ့ၣ်ဧါ. အဝဲန့ၣ်မ့ၢ်လဲၤနုာ်ကွၢ်လၢဒၣ်အဝဲသ့ၣ် Facebook န့ၣ်ဘီန့ၣ်, ကွဲးအၢကွဲးသီ ထုးန့ၢ်ယဂီၢ် ကွဲးအၢကွဲးသီ ထုးန့ၢ်စကဲမူအဂီၢ် ကွဲးအၢကွဲးသီ ကွဲးတရီတပါ, ထုးန့ၢ်သုးခိၣ်အဲၣ်ကွံအဂီၢ် ထုးန့ၢ်သုးခိၣ်ကျၢၢ်နၢၤဒါမၠးအဂီၢ် ကွဲးအၢကွဲးသီ ကွဲးတရီတပါ သုမိၢ်လံၤန့ၣ်, လၢသုအဲၣ်တၢ်ဃူတၢ်ဖိး သုကမၤလၢတၢ်ဃူတၢ်ဖိးအကျဲ ပခိၣ်ပနၢ်တသိၣ်လိနဲၣ်လိပှၤလၢပကတဲအၢတဲသီ ပဆိၣ်သုဘၣ် သုတၢ်တဲဒီးမၤယတၢ်သိၣ်အခိၣ် ဖူဝါတၢ်တထူကမူၣ်လီၤ. ယတဲသု မ့ၢ်ပတဲလၢက့ၤတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ, သုသးဝဲတခွဲဝံၤဘ့ၣ်လဲၣ် သုသ့ၣ်ညါလၢသုသးဘၣ်. သုတဲလၢ ဟဲတဲယၤဖိတဂၤဒီး သုးခိၣ်သးမညီဖိ, မ်နကတဲလၢတၢ်ကစီၣ် နကတဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲနီၤ, ယဲယဂုာ်ကျဲးစၢးကလီၤနီၤ. အဃိန့ၣ် သုတဲလၢ သုးခိၣ်အဲၣ်ကွံမၤတံၤမၤသကိးအဒုၣ်ဒါ, ထံၣ်တံၤထံၣ်သကိးအဒုၣ်ဒါနီၤ, တၢ်ကစီၣ်ပှၤဆှၢန့ၢ်ယၤတၢ်ကစီၣ်မ့ၢ်အိၣ်န့ၣ် ယယါလီၤလံ. ခီဖျိလၢထံဖိကီၢ်ဖိဒီးကမျၢၢ်တဆှၢန့ၢ်ယၤဘၣ်ဒီး ယတဲတသ့ဘၣ်. တၢ်ဆှၢန့ၢ်ယၤတၢ်ကစီၣ်လၢထံဖိကီၢ်ဖိဒီးကမျၢၢ်လၢဒၣ် သုးရ့ၣ် 10 ဆှၢခူသူၣ်ဒုၣ်ဒါ ဆှၢခူသူၣ်တၢ်အီၣ်, ဆှၢခူသူၣ်ဒုၣ်ဒါတၢ်အီၣ် ဆှၢခူသူၣ်ဒုၣ်ဒါန့ၣ် ထီဘိလီၤ. နမ့ၢ်တဲလၢမၤတံၤမၤသကိးဒုၣ်ဒါတူၢ်ဝဲတမုာ်ဘၣ်, ခီၣ်ဝဲတကဲစ့ၢ်ကီးဘၣ်. တဲလၢနဟးတဲကြီဒီးနဟး ဒုၣ်ဒါနအိၣ်လၢထံထၣ်မ့ၢ်ဂ့ၤ ထံခံမ့ၢ်ဂ့ၤ, အသ့ၣ်မ့ၢ်တဆှၢန့ၢ်တၢ်အီၣ်ဘၣ်န့ၣ် ဒုၣ်ဒါန့ၣ်လီၤဒိသံဖးယံာ်လံ. ထံထၣ်န့ၣ်ဒီးထံခံကီၢ်ဆၢဖးယံာ်ညါ, ကဘၣ်ဟဲခီဖျိဒီး သုဝဲသ့ၣ်အတၢ်လီၢ်တၢ်ကျဲဝဲန့ၣ် နမ့ၢ်တဲယါန့ၣ်ခီတူၢ်ဝဲတမုာ်ဘၣ်. ဟးထံၣ်ဝဲလၢ KTLA သုးခိၣ်အဲၣ်ကွံ မၤတံၤမၤသကိးဒုၣ်ဒါ, ဆှၢန့ၢ်ဒုၣ်ဒါတၢ်အီၣ်, သုးခိၣ်အဲၣ်ကွံလဲၤဆှၢန့ၢ်ဒုၣ်ဒါတၢ်အီၣ်ဖဲလဲၣ်, ဖဲအတၢ်အီၣ်မး ပူအိၣ်လီၤ. သုဟ့ၣ်ကၠါဂၤ KTLA တၢ်ခွဲးတၢ်ယာ်မး လၢဟးအိၣ်သကိးဒူဖိသဝီဖိ, ဟးကရၢကရိထံဖိကီၢ်ဖိဒီးကမျၢၢ် တဂၤမးသုတအိၣ်လၢ KTLA လၢ သုးက့လွံၢ်အပူၤလၢ KNU အပူၤလၢၤဘၣ်. ကပီၤဒီး KTLA ခ့ဒီဒီဒူၣ်လီၤ. အဝဲ KTLA မ့ၢ်ယီၢ်တုၤလီၤဖဲန့ၣ် အဝဲသ့ၣ်တုၤလီၤဖဲန့ၣ်, KTLA မ့ၢ်လဲၤတုၤလၢလူၤဘျီလီၤဖဲန့ၣ် လူၤဒိးဘျီလီၤဝဲဒီးမံၤပိၢ် သုဟ့ၣ်ဒီးကၠါတၢ်ခွဲးတၢ်ယာ်မး. ကီၢ်သူလ့ၤ idea ဒီးပှၤဟးဒိသုဖီၣ်, သုဖီၣ်လၢဆိးခါပူၤ သုဖုနုာ်လၢဃိာ်ပူၤ, ယိၤကီၢ်န့ၣ် ပှၤအဲၣ်ဒိးဒိဝဲဒၣ်ကီၢ်သူလ့ၤ idea အိၣ်တပူၤ, မ့ၢ်ပှၤဟးဒိတဘူၣ်ဘၣ်ဟီ. အသ့ၣ်မ့ၢ်သ့ၣ်ညါဒီးကမၤဝဲလီၤ ကဖီၣ်ဝဲလီၤ. တုၤလၢကီၢ်သူလ့ၤ ID ပှၤဒိ အဝဲသ့ၣ်န့ၣ်ကဲဒီးကမၤဒီးကီးဒီး KNU ID လီၤ. အဝဲန့ၣ်ဘၣ်သ့ၣ်ညါထွံၣ်ဝဲဘၢထီခီလီၤမးဝဲန့ၣ် ဒီးညါခါ သုးက့လွံၢ်န့ၣ် တချုး KTLA ဂဲၤဆၢထၢၣ်န့ၣ် ဟးဒၢးကါဟးကၠီၤကျိမးတဘူၣ်ဘၣ်. ဟးကူ uniform ဒီဒီကၠီၤမးတဘူၣ်, ဒၢး motorcycle မး ကူ uniform ဒီဒီကၠီၤတဘူၣ်ဘၣ်. ဂ့ၤလၢ KTLA ဂဲၤဆၢထၢၣ်ဒီး သုဝဲသ့ၣ် ကူဒီးကၤတဂ့ၤ uniform ဘူၣ်ဒီး ပယီၤဟ့ၣ်ဒီးတၢ်စုကဝဲၤဒီး ပယီၤမၢလူၤခးက့ၤ KTLA မးဒီး ကူဒီးကၤတဝဲဘူၣ်လီၤ. အန့ၣ်ယတဲလၢတၢ်မ့ၢ်တၢ်တီလီၤ. ယတတဲကြီတၢ်ဘၣ်. ပှၤလၢအသ့ၣ်ညါထွဲအိၣ်, ပှၤလၢအလဲၤထွဲအိၣ်, ပှၤလၢအတူၢ်ဘၣ်ပှဲၤခီဘၣ်အိၣ် လၢသုးက့လွံၢ်အကျါန့ၣ် အဝဲအံၤဒီး သုတဲအၢတဲသီတၢ်ထီဘိဒီး သုးခိၣ်ကျၢၢ်နၢၤဒါမၠးကီၢ်လၤဖိဧါ, KTLA အခိၣ်နၢ်ရၢ သုကွဲးအၢကွဲးသီ သုတဲအၢတဲသီ သုတဲတရီတပါ, အဝဲန့ၣ်သုအဲၣ်တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲအဝဲန့ၣ် အဝဲန့ၣ် ပတတဲလၢ တမ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲဘၣ်. မ့မ့ၢ်သုမ့ၢ်တဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲန့ၣ်မး လီၢ်ချၢသးမး KNU လီၢ်ချၢသး ထုးဒီးလဲၣ်, ထုးဒီး statement, KTLA မ့ၢ်ဂ့ၤ KNU မ့ၢ်ဂ့ၤ ပကမၤတံၤမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလၢ ထုးဒီးဘၣ်, ထုးဒီးဝဲတဘူၣ်ဘၣ်အံၤ သုဝဲသ့ၣ်ဘၣ်ယိၣ်လၢ KTLA န့ၣ် ကဒိၣ်ကၠိ ဒီးသုတၢ်အိၣ်မူဒ်ညိ သုမ့ၢ်ဟ့ၣ်ဂီၤ KTLA အတၢ်ခွဲးတၢ်ယာ်န့ၣ် ကဒိၣ်ကၠိ KNU ထံဖိကီၢ်ဖိကမျၢၢ်အိၣ်လၢၤဘၣ်, ကအိၣ်ထဲဒၣ် KTLA ထံဖိကီၢ်ဖိဒီးကမျၢၢ်လီၤ. အဃိန့ၣ် ယအဲၣ်ဒိးတဲဘၣ် ထံဖိကီၢ်ဖိဒီးကမျၢၢ်ထံချၢကီၢ်ချၢထံလီၢ်ကီၢ်ပူၤနီၤ ဆီၣ်ထွဲ KTLA န့ၣ် ဆီၣ်ထွဲအီၤ တဘၣ်သူၣ်ဆဲးသးဆဲးတဂ့ၤ. တဘၣ်ဆိကမိၣ်ဆိကမးနီတမံၤတဂ့ၤ ဆီၣ်ထွဲအီၤ. တဘၣ်ဆိကမိၣ်လၢအဂ့ၢ်နီတမံၤတဂ့ၤ. KTLA န့ၣ် မ့ၢ်ကမျၢၢ်အသၢလီၤ, ကမျၢၢ်သူၣ်ထီၣ် ဆီၣ်ထွဲဝဲဒၣ်ဖီခိၣ်လီၤ. အဃိန့ၣ် ဂုၤထီၣ်ပသီထီၣ်တုၤလၢမုၢ်မဆါတနံၤဝဲလီၤနီၤ. အဃိန့ၣ် တုၤလၢတၢ်ဂုၤထီၣ်ပသီထီၣ်အလီၢ်ခံဝံၤမးဒီး သု သူၣ်ဟးဂီၤသးဟးဂီၤအလီၢ်တအိၣ်ဘၣ်. ဆီၣ်ထွဲဃီ ဘၣ်သူၣ်ဟးဂီၤသးဟးဂီၤတဂ့ၤ. တနီၤနီၤဒီး ပှၤတဲသုးခိၣ်အဲၣ်ကွ့ ပှၤတဲသုးခိၣ်ကျၢၢ်နၢၤဒါမၠးလံ သူၣ်ဟးဂီၤသးဟးဂီၤ, တၢ်ဆီၣ်ထွဲတအိၣ်လၢၤ တၢ်မၤစၢၤတအိၣ်လၢၤ တၢ်လၢသုးန့ၣ် မူဒီးထံဖိကီၢ်ဖိဒီးကမျၢၢ်လီၤ. တဖဲးအီၤခုး တဖဲးအီၤသံး တမၤစံးဘှါယ့ KTLA တမၤစံးဘှါယ့ တမၤမုၢ်ကျိၤဝဲၤကွာ် တမၤနီတမံၤဘၣ်. မူဒီးထံဖိကီၢ်ဖိဒီးကမျၢၢ်လီၤ. ကွၢ်လၢထံဖိကီၢ်ဖိဒီးကမျၢၢ်ဟ့ၣ်အီၤဟ့ၣ်အီလီၤ. အီၣ်ဝဲလီၤ. မုာ်ဂ့ၤဖှီၣ်ဂ့ၤ အါဂ့ၤစှၤဂ့ၤန့ၣ် ခိးကွၢ်လၢ်ဒီး ထံဖိကီၢ်ဖိဒီးကမျၢၢ်အတၢ်ဆီၣ်ထွဲလီၤ. အတၢ်ဟ့ၣ်အီၤဟ့ၣ်အီ တၢ်လုၢ်အီၣ်လုၢ်အီလီၤနီၤ. ယမ့ၢ်ကဲ KTLA ယကွၢ်လၢထံဖိကီၢ်ဖိဒီးကမျၢၢ် အတၢ်လုၢ်အီၣ်လုၢ်အီ ယတလၢတပှဲၤ ယစးထီၣ်ခူၣ်ပသဲထူ ခူၣ်ပသဲခဲ ကွၢ်ဘူးဝဲလဲၣ်. အဝဲမၢ KTLA ဒၢးဒၣ် KTLA ခးဒၣ် သုဝဲသ့ၣ်အတၢ်ပၢၢ်ဆၢယဲၢ်ဝဲဒၣ်နံၣ် 70 ဘျဲၣ်အံၤမးန့ၣ် အတၢ်စုကဝဲၤကျိခးကဘီယူၤတဖိမးတအိၣ်ဘၣ်သုးက့လွံၢ်န့ၣ် လၢကမၢ KTLA ခး KTLA ဂဲၤဆၢထၢၣ်ဝဲဒၣ် 2 နံၣ်ဘျဲၣ်ဘျဲၣ် 3 နံၣ်လီၤ. တၢ်စုကဝဲၤဂ့ၤလၢအဖီခိၣ်ဂ့ၤဝဲတသ့လၢၤဘၣ်နီၤ, ဂ့ၤသ့အထဲလီၤ. ဘၣ်ဆၣ် သုဝဲသ့ၣ်သူၣ်လီသးလီ သူၣ်လီသးကွံဝဲဒၣ် ဟံးန့ၢ်က့ၤဝဲဒၣ်တဝာ်ဒံး, ပှ့ၤဝဲတန့ၢ်ဘၣ် အဖီခိၣ် မ့ၢ်ဒၣ် KTLA ယတဲသု လိၤလိၤလီၤနီၤ. ဘၣ်ဃးဒီးသုးက့လွံၢ်န့ၣ် သုမ့ၢ်မၤဃုာ်န့ၣ်ကဲန့ၣ် တဘၣ်လဲၤဃုာ်က့ၤဃုာ် တဘၣ်မံဃုာ်အီၣ်ဃုာ် ဒိးဃုာ်သုခံတဂ့ၤ. တဘၣ်နာ်အီၣ်နာ်အီ နကွၢ်ယဲသုးခိၣ်ဆၣ်ကညီန့ၣ်, ခီဖျိသုးခိၣ်ဆၣ်ကညီနာ်အီၣ်နာ်အီဒၣ်သုးက့ဃုအသုးရ့ၣ် 10 အဖီခိၣ်န့ၣ် အဝဲဘၣ်ဒိဒီးအဖီခိၣ် တဘၣ်နာ်အီၤတဂ့ၤဒီးဝံၤဒီးယတဲသု, မ့မ့ၢ်လၢတၢ်နၢ်ပၢၢ်ဖီခိၣ်ဒုန့ၣ် ပအိၣ်တဂၤလၢအသနၢၣ်န့ၣ် ပအိၣ်သ့လီၤ. တဘၣ်နာ်အီၤတဂ့ၤ, သုဝဲသ့ၣ်န့ၣ် သူၣ်က့ၣ်သးက့ၣ် အသူၣ်ဘျၢအသးတဘျၢလၢ KTLA နီတဂၤဘၣ်. ယတဲသုလိၤလိၤလီၤ. ယလဲၤနုာ်လီၤတဂၤဘၣ်တဂၤ, ယထဲးမဲာ်ရှဲတဂၤဘၣ်တဂၤဝံၤလံ. မ့ၢ်ဟဲထဲးယၤမဲာ်ရှဲမ့ၢ်ဂ့ၤ, တဂၤဂ့ၤဟဲတဲတံၤသကိး အသးတလိၤလၢ KTLA နီတဂၤဘၣ် ယတဲသု. မ့ၢ်သ့မ့ၢ်ဘၣ်အိၣ်လၢသုလီၢ် အီၣ်ဒီးသုတၢ်ဒၣ်ဝဲ, မၤတံၤမၤသကိးဒီးသုဝဲသ့ၣ်တဂ့ၤ. မၤတံၤမၤသကိးလၢတမ့ၢ်တၢ်လဲၤထီၣ်လဲၤထီဘၣ်, လၢတၢ်ကဆံးလီၤစှၤလီၤ သုက့ၤမၤတံၤမၤသကိးဒီးသုးက့လွံၢ်ဒၣ်နၤ, တလီၤဆီလၢသုက့ၤတီၤလီၤကဒွံကျိာ် လၢဒုၣ်ဒါခီၣ်ထံးမဲာ်ညါ သုဘူၣ်ထီၣ်ဘါထီၣ်ဒုၣ်ဒါဘၣ်. အဝဲသ့ၣ်အတၢ်ဒုးတၢ်ယၤဝဲန့ၣ် သုသ့ၣ်ညါဂၤ ဂ့ၤဝဲဒၣ်ဒ်သိးဒီး KTLA ကလွဲန့ၢ်ကွဲန့ၢ်ဝဲဒၣ် KTLA လၢကဟဲက့ၤမၤတံၤမၤသကိးဒီးသုဝဲသ့ၣ်လီၤ. ယသ့ၣ်ညါခဲလၢာ်လီၤ. မ့ၢ်ယတအဲၣ်ဒိးတဲဘၣ်မး, ယမ့ၢ်တဲန့ၣ်ဖျါဒ်သိး ယတအဲၣ်တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲဘၣ်. အခဲအံၤန့ၣ် တဟါဝဲယပာ်ဖျါဒီးသုခဲလၢာ်လီၤ. လၢသူၣ်ဒူလၢတၢ်မဲာ်ညါတခိၣ်နၢ်ဒီးသ့ၣ်ညါဒီးဆဲး မၤကလံၤတူၢ်ဖှီၣ်တူၢ်ယာ်ဒီး သုဝဲသ့ၣ်အခိၣ်နၢ်ကထံၣ်က့ၤသးဒုၣ်ဒါ လၢဝ့ၢ်ပူၤန့ၣ် အီၣ်သကိးအီသကိး မ့မ့ၢ်လၢသူၣ်ဒူခိၣ်နၢ်လၢတၢ်မဲာ်ညါဒုးဝဲတသ့ၣ်ညါတၢ်နီတမံၤဘၣ်. သူၣ်ဖှီၣ်တူၢ်ယာ် ပစိၤအ့ၣ်အခါ သူအ့ၣ်ဒၣ် လၢပစိၤကျါလၢမူခိၣ်ထံကျါမး သူၣ်ဖှီၣ်တူၢ်ယာ်ဒီး သုခိၣ်သုနၢ်လၢဝ့ၢ်ပူၤန့ၣ် ထံၣ်က့ၤသးဒုၣ်ဒါ နုာ်လီၤအီၣ်တၢ်အီၣ် တဲတံၤတဲသကိးတၢ် ယတဲသုထဲန့ၣ်လီၤနီၤ, တဘၣ်နာ်အီၤတဂ့ၤ. ပှၤလၢအမၤဒ်အီၤထံဆဲးမဲာ်ယွၤမ့ၢ်ဂ့ၤ, ဒ်အီၤသုးခိၣ်အဲၣ်ဖိအသုးရ့ၣ်မ့ၢ်ဂ့ၤ, သုမၤတံၤမၤသကိးတၢ်တ့, နကဲတဂၤလၢအသနၢၣ်လီၤ. သုတဘၣ်နာ်အီၣ်နာ်အီခဲလၢာ်တဂ့ၤ, သုတဘၣ်လဲၤဃုာ်မံဃုာ်အီၣ်ဃုာ် ဒိးဃုာ်သုခံဒီးသုဝဲသ့ၣ်တဂ့ၤ. သုမ့ၢ်ဒိးသုခံဒီးသုဒၢထီၣ် ယအဲၣ်ဒိးတဲသုန့ၣ်လီၤနီၤ, တဟါဝဲန့ၣ် တဘၣ်နာ်အီၤတဂ့ၤ. ယမ့ၢ်တဲဒီးယၤတဂၤဂ့ၤတဂၤဂ့ၤ, ထဲးယၤမဲာ်ဆှဲးတဂၤဂ့ၤတဂၤဂ့ၤန့ၣ်မး, အသးတလိၤအသးတဘျုးလၢ KTLA နီတဂၤဘၣ်. ဒီးပဒိၣ်စီၤအဲၣ်နီၤ အိၣ်လၢတၢ်အိၣ်ဖှိၣ်ပူၤန့ၣ် လၢ ဂျူးတၢ်အိၣ်ဖှိၣ်န့ၣ် တဲဝဲဒၣ် ပတၢ်မုၢ်လၢ်ကွၢ်စိ ပ target န့ၣ်အိၣ်ဒၣ် ကီၢ်လၤဖိလီၤဒီး အဝဲန့ၣ်ဟံးကတၢၢ်လီၤဝဲန့ၣ်, တၢ်ကတိၤအလၢာ်ကတၢၢ်လီၤမးဝဲန့ၣ်. ယလဲၤထီၣ်ကနၣ်ခူသူၣ်ဝဲသ့ၣ်အတၢ်အိၣ်ဖှိၣ်န့ၣ်, ယတဲလိၤလိၤလီၤဝဲန့ၣ်. ယဆိကမိၣ်တအဲၣ်ဒိးပာ်ဖျါခါဆူညါမ့ၢ်ကအီဘၣ်ဒံးဧါ, ယကလဲၤနုာ်ဘၣ်ဒံးဧါ. အဃိန့ၣ် ပဒိၣ်စီၤအဲၣ်နၤတဲဝဲဒၣ် ပတၢ်မုၢ်လၢ် ဒီးပတၢ်ကွၢ်စိန့ၣ် ပ target န့ၣ် မ့ၢ်ဒၣ် ကီၢ်လၤဖိလီၤ တဲဝဲဒၣ်. အဃိန့ၣ် ပှၤတဒူၣ်န့ၣ် အသူၣ်က့ၣ်သးက့ၣ် လၢ KTLA ဖီခိၣ်န့ၣ် အိၣ်ဒၣ်ထီဘိလီၤမး, ဒ်သိး KTLA ကလီၤမၢ်ကွံာ် ကပျီကွံာ်ဝဲဒၣ် ကသ့အဂီၢ်န့ၣ်မး. KTLA ဒီးမ့ၢ်ပှၤအီၣ်မ့ၤဒီးစိၤဒီးတၢ်စုကဝဲၤလီၤ. အိၣ်ဒီးကျိ အိၣ်ဒီးတၢ်စုကဝဲၤ အိၣ်ဒီးအချံဒီးအသၣ်လီၤ. လၢကပျီညီညီန့ၣ် ပျီဝဲတန့ၢ်ဘၣ်. အဃိန့ၣ် အဲၣ်ဒိးဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ်ထံချၢကီၢ်ချၢလီၢ်ကီၢ်ပူၤလီၤနီၤ, တဘၣ်သူၣ်ဟးဂီၤသးဟးဂီၤတဂ့ၤ, တဘၣ်သူၣ်ဆံးသးဆံးတဂ့ၤ. ထံန့ၣ် ပမ့ၢ်ယူၤန့ၣ် ပကဘၣ်ယူၤတပဖီၣ်ဘၣ်မဲာ်လီၤ. ပယူၤဘၣ်လံဒီး ပဘၣ်ယူၤတပဖီၣ်ဘၣ်မဲာ်လီၤ. အဃိန့ၣ် တၢ်ကစီၣ်တဟါညါ တၢ်ကစီၣ်အခိၣ်တီတဲဝဲဒၣ်လၢဒၣ် သုမ့ၢ်အဲၣ်ဒိးကဲကီၢ်လၤဖိအပျဲၢ်, သုမ့ၢ်အဲၣ်ဒိးဆိၣ်ဒၣ်န့ၣ် ကဲကီၢ်လၤဖိအပျဲၢ်တဲဝဲဒၣ်. ကီၤလၤဖိအပျဲၢ်လၢအဆိၣ်န့ၣ် ဆှုန့ၢ်ယၤဒံး လၢအတဲအၢတဲသီတဲတရီတပါ KNU ခိၣ်နၢ်တဲမလဲၣ် ဆှုန့ၢ်ယၤဘီ ယကးတလၢ ယဂဲၤ Facebook န့ၣ် ကီၤလၤဖိအပျဲၢ်န့ၣ် ကလီၤလၢ live ခိၣ်ဒီးကဆိၣ်အၢဆိၣ်သီ KNU အခိၣ်နၢ် ယတထံၣ်ဘၣ်. ယထံၣ်ဒီးတဂၤလၢလဲၤဒွဲၣ်အူဝဲဒၣ်သုးခိၣ် ပဒိၣ်ကၤလံၤလါဟံၣ်ဒီး ဆိၣ်ဝဲသံထီဒ်န့ၣ်တဘီလီၤ. လၢခံယတထံၣ်ဒီးဘၣ်. ကီၤလၤဖိအပျဲၢ်လၢအဂီၢ်ထဲန့ၣ် လီၤ live show မ့ၢ်ဂ့ၤမး တဲလီၤတၢ်မ့ၢ်တဂၤဂ့ၤတဂၤဂ့ၤန့ၣ်မး မံဆိၣ်အၢဆိၣ်သီဝဲဒၣ်ပ KNU အခိၣ်နၢ်န့ၣ် ဆှုန့ၢ်ယၤထံ တၢ်ဆိၣ်အဆိၣ်လၢသုဝဲသ့ၣ် ပခိၣ်ပနၢ်မၢဝဲဒၣ် ပကတဲလၢက့ၤတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤ. သုတဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲန့ၣ် ပသးခုဃုာ်ဒီးပှၤလၢအသးအုး သးခုဃုာ်ဒီးပှၤလၢအသးခု သးအုးဃုာ်ဒီးပှၤ အတၢ်သူၣ်ခုသးခုန့ၣ် နပဲာ်ထံနီၤဖးကွၢ်ဒံး သးခုလၢအကမီအုၣ်ကရၢန့ၣ်မး တဘျီဝဲဒုး ဘၣ်ဃးလၢတၢ်ဃူတၢ်ဖိးအကျဲန့ၣ် ယတဆိကမိၣ်လၢအဂ့ၢ်လၢၤဘၣ်. ယတဲဒ်သိးဒီးယကနၣ်မုာ်လီၤ. သုကနၣ်မ့ၢ်တမုာ်တမုာ်ဘၣ် ယတသ့ၣ်ညါဘၣ်. ယတဲတဂၤဒီးယကနၣ်ဂ့ၤတဂၤဒီး ကွၢ်လၢယကတဲဒီးယကနၣ်မုာ်ဒီးယဲတဂၤလီၤ. သုကနၣ်မုာ်မုာ်ယတသ့ၣ်ညါဘၣ်. တဘျီဝဲဒုးန့ၣ် ဘၣ်ဃးလၢတၢ်ဃူတၢ်ဖိးအကျဲန့ၣ် တၢ်ဃူတၢ်ဖိးအကျဲ ယကြၢးစၢၤဖးဒိၣ်ကွၢ်ညါ ဘၣ်ဆၣ်ယမ့ၢ်ထံၣ်တၢ်ကစီၣ်ဟးတဘ့ၣ်တဘ့ၣ်ဂ့ၤန့ၣ်နီၤ KTLA ကီၤလၤဖိ သုးခိၣ်ကျၢၢ်နၢၤဒါမၠးန့ၣ် တလီၤမၢ်နီတခီဘၣ်. တၢ်တဲအၢတဲသီ တၢ်တဲတရီတပါ တၢ်တဲအၢတဲသီ တၢ်တဲတရီတပါဒီး ပတဲသ့လီၤပဝဲဒၣ်န့ၣ်က့ၤ ပတအဲၣ်ဒိးတဲဘၣ်. ပတမ့ၢ်ပှၤလၢဟဲလီၤတ့ၢ်လၢမူခိၣ်ဒီးကဲဒီးပှၤကၠီပှၤဆှံဘၣ်. ပတဲသ့လီၤ. ဘၣ်ဆၣ်ပတအဲၣ်ဒိးတဲဘၣ်မး. ပဝဲဒၣ်ဃီပဒိၣ်လၢမိၢ်ဂ့ၤပၢ်ဝါ ပဒိၣ်လၢခိၣ်နၢ်ဂီၢ်ထဲလၢ ခိၣ်နၢ်လၢအဂ့ၤအဝါအဃိန့ၣ်မး ပတအဲၣ်ဒိးဆိၣ်လီၤသးဘၣ်, ပတအဲၣ်ဒိးတဲအၢတဲသီလီၤပသးဘၣ်. ပှၤတဒူၣ်လၢအတဲအၢတဲသီ ပကတဲလၢကီၤလၤဖိမ့ၢ်ဂ့ၤ သုးခိၣ်ကျၢၢ်နၢၤဒါမၠးမ့ၢ်ဂ့ၤ မ့ၢ် KTLA ခိၣ်နၢ် ပှၤတဒူၣ်ဝဲန့ၣ် တဒိၣ်ထီၣ်လၢမိၢ်ဂ့ၤပၢ်ဝါဘၣ်ဖီခိၣ်အဃိန့ၣ် အတဲဒၣ်ဒ်န့ၣ်မး. အဃိန့ၣ်တဟါအံၤ အဲၣ်ဒိးတဲဒီးတၢ်ကစီၣ်ပှဲၤလီၤနီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, သုမ့ၢ်ဘၣ်သုသးခီဒီး သုမ့ၢ်ကဲန့ၣ် ပကတဲလဲၣ် subscribe လီၤ. ဆှၢအီၤ ကိး like ကိး share အီၤတနၤ, ကိး like ကိး share အီၤသ့လီၤနီၤ. ကဲတၢ်ဘျုးဒိၣ်မးလီၤ.